ကဲ တမူတကိးဒီပုၢ်ဒီဝဲၢ်သ့ၣ်နီၤ, တနံၤညါအံၤ အဝဲယကပာ်ဖျါထီၣ်က့ၤ video နီၤ, ဖဲယလဲၤအိၣ်သကိးဖံ မၣ်ဆွံမၠဲၣ်တဂၤအံၤနီၤ, ဖဲမဟါတနံၤ ဒီး ယကွၢ်လၢမဟါလံနီၤ, ယကွၢ်ဖံဝဲဒုးဘၣ်ဒီး ကလဲၤသဒၣ်ပှၤလီၤ. အဃိသတးန့ၣ်ဒီး ယပာ်သူၣ်ပာ်သးဒီး ယပာ်သူၣ်ပာ်သးပာ်စၢၤကဒ်လံ. ဘၣ်ဆၣ်နာ်က့ဒီး ယတဆိကမိၣ်လၢချ့ဒိးချ့ဒံးကကအံၤဘၣ်. ဖဲမဟါတနံၤန့ၣ်ဒီးယၤ ဒီးသရၣ်မုၣ်လါစ့ဖီဒီး ပပုၢ်သၢဂၤလွံၢ်ဂၤ လၢအဝဲဒၣ်လဲၤပိာ်ယခံ ဒီးပလဲၤအိၣ်သကိးဖံတဂၤအံၤ ဝံၤဘျီဒီး ပလဲၤဟ့ၣ်အီၤတၢ်မၤစၢၤ လဲၤဟ့ၣ်အီၤကျိၣ်စ့ လၢအဝဲဒၣ်ပဒီပုၢ်ဝဲၢ်မီလၢၢ်ဒီးအပှၤဟံၣ်ဖိဃီဖိ ဆှၢဃီၤန့ၢ်အီၤတၢ်မၤစၢၤ ဒီးအဝဲ ဖဲန့ၣ်ခါန့ၣ်ဒီး ပတဲသကိးတၢ်ဒုး မုာ်မးနီၤ, ဘၣ်ဆၣ်နာ်က့ဒီးန့ၣ်ဒီး ပတသ့ၣ်ညါက့ဘၣ်လၢအဝဲဒၣ် ဖံတဂၤအံၤကက့ၤသဒၣ်ပှၤချ့ဒိးချ့ဒံးနီၤ. အဃိသတးန့ၣ်ဒီး ပုၢ်လၢအလဲၤသကိးဒီးယၤမဟါသၢဂၤန့ၣ် အဝဲဒၣ်ဆှၢဒုးကွၢ်က့ၤယၤတၢ်ဂီၤ ဆှၢဒုးကွၢ်က့ၤယၤတၢ်ဂီၤ ယဆိကမိၣ်သးသုကထံၣ်လံနီၤ လၢယ post လီၤဝဲဒၣ် လၢယ Facebook ပူၤ ယဆိကမိၣ်သးလၢသုကထံၣ်လံ. တနံၤညါအံၤန့ၣ်ဒီး အဝဲဒၣ်ဆှၢန့ၢ်ကဒါက့ၤယၤတၢ်ဂီၤ တဲဝဲဒၣ်လၢဖံတဂၤအံၤနီၤ အဝဲဒၣ်စူးကွံာ်အဒဲးဟီၣ်ခိၣ်လံ. အခီပညီန့ၣ် အဝဲဒၣ်တအိၣ်မူလၢၤဘၣ်နီၤ. အဃိန့ၣ်ဒီး တၢ်ဆူးတၢ်ဆါလၢအဝဲဘၣ်တူၢ်ဝဲဒၣ်သ့ၣ်တဖၣ် အနံၣ်အါလါအါန့ၣ်ဒီး ယဆိကမိၣ်သးဒုးတၢ်ပူၤကွီၤလံနီၤ. တၢ်ဘၣ်ယိၣ်ဘၣ်ဘီလၢအဂီၢ်ဒုး တအိၣ်လၢၤဘၣ်နီၤ. အဃိသတးဒီးန့ၣ် အိၣ်တ့ၢ်က့ၤလၢ ပဝဲဒၣ် ပှၤလၢအအိၣ်မူက့ၤသ့ၣ်တဖၣ်အံၤလီၤနီၤ. ဒီးမ့ၢ်တဲလိၤလိၤန့ၣ်ဒီး ပသးခုနီၤ လၢပလဲၤမၤစၢၤဘၣ်ဖံတဂၤအံၤ လၢအဝဲဒၣ် အသးသမူအကတၢၢ် အသးသမူလၢအလီၢ်ခံကတၢၢ်မးနီၤ. ဒီးအစှၤကတၢၢ်န့ၣ်ဒီး ကျိၣ်စ့တခါအံၤဒီး မ့ၢ်တသူအီၣ်ဝဲဒၣ်ဘၣ် ဘၣ်ဆၣ်သနာ်က့ ယဆိကမိၣ်သးလၢကကဲထီၣ်က့ၤဝဲဒၣ် တၢ်မၤစၢၤနီၤ လၢအဝဲဒၣ်တအိၣ်လၢၤဘၣ်တဘျီညါအံၤ တၢ်ဘူးတၢ်လဲဒုးလၢတၢ်ခီနီၤ ဖိလံၤသ့ၣ်တဖၣ်ကတဲာ်ကတီၤဃာ်ဝဲဒၣ်တၢ်လီၢ်တၢ်ကျဲနီၤ ဒီးခံခံလၢပလဲၤအိၣ်သကိးန့ၣ် ပှၤဃိလီၤကွံာ်ဝဲဒၣ် တၢ်ဒူၣ်သ့ၣ်တဖၣ်န့ၣ် ပှၤမၤကပီၤထီၣ်က့ၤဝဲဒၣ်နီၤ. ဘျီန့ၣ် ပှၤဖၢလီၤက့ၤဝဲဒၣ်အကၠူ လၢဒၢးတဖျၢၣ်အပူၤန့ၣ်လီၤ. လၢဒၢးတဖျၢၣ်အပူၤန့ၣ်လီၤ. အဃိသတးန့ၣ်ဒီး ဆှၢဃီၤနီၤ တၢ်သူၣ်အုးသးအုးသ့ၣ်တဖၣ် လၢအသူဝဲသ့ၣ်တဖၣ်အဒူၣ်ဖိထၢဖိ အအိၣ်ကိးနီၢ်ဂၤဒဲးနီၤ. အဝဲအံၤန့ၣ်မ့ၢ်ဝဲဒၣ် video နီၤ ဖဲ အကတၢၢ်တခါနီၤ လၢယဒိဃာ်ဒီး ယကွၢ်ဝဲဒၣ်ဂုာ်ကျဲးစၢးကသါသပှၢ်ပှၢ်န့ၣ်လီၤ. တမံၤဂ့ၤတလၢ်ဂ့ၤဒီး တၢ်ဘျုးပှၤလၢမၤစၢၤတၢ်သ့ၣ်တဖၣ်ကိးဂၤဒိၣ်မးနီၤ.